ဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်တခါ, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်လၢမဟါတနံၤလံ, ခီဖျိလၢ မဟါတနံၤန့ၣ် ယတချုးဘၣ်, အိၣ်ဒီးတၢ်လဲၤတၢ်က့ၤအဃိသတးဒီး ယကဒုးသ့ၣ်ညါက့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်လၢတဂီၤညါအံၤန့ၣ်လီၤ. ဒီးတခါဒံး ကဒုးသ့ၣ်ညါဆိ ဘၣ်ဃးဒီးကျိၣ်စ့အတၢ်ပာ်ဖျါ ပှၤလၢအဆှၢဃီၤတၢ်မၤဘူၣ်သ့ၣ်တဖၣ်န့ၣ် ယဆိကမိၣ်သး ယကပာ်ဖှိၣ် ပာ်ဖျါထီၣ်က့ၤလၢတဟါညါအံၤလီၤ. ပှၤဆှၢဃီၤစ့တအိၣ်တဘျုးဂၤညါ, အိၣ်အါက့ၤအိၣ်စှၤက့ၤအဃိသတးန့ၣ်ဒီး ယဆိကမိၣ်သးလၢ ယအိၣ်ခိးလၢအနီၣ်ဂံၢ်မ့ၢ်ကတၢၢ်မးန့ၣ်ဒီး ယကပာ်ဖျါထီၣ်က့ၤလၢတဟါညါအံၤန့ၣ်လီၤ. ကဲ လဲၤဆိလၢတၢ်ကစီၣ် တၢ်ကစီၣ်န့ၣ် KIC ကွဲးလီၤဝဲဒၣ်အခိၣ်တီဒ်အံၤ, တၢ်ဒုးကဲထီၣ်လၢ DKBA ဝဲၤလီၢ်ခိၣ်သ့ၣ်အကပၤ လီၢ်ကဝီၤကမျၢၢ်ဘၣ်ဒိ ဘၣ်ထံးအိၣ် တဲဝဲဒၣ်ဒ်န့ၣ်, ဖးကဒီးတဘျီ တၢ်ဒုးကဲထီၣ်လၢ DKBA ဝဲၤလီၢ်ခိၣ်သ့ၣ်အကပၤ လီၢ်ကဝီၤကမျၢၢ်သံ ဘၣ်ဒိဘၣ်ထံးအိၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, ကဲ တၢ်ကစီၣ် ဆူမဲာ်ညါန့ၣ် ကွဲးဝဲဒၣ်ဒ်အံၤ လါ September 16 သီ 2022 နံၣ် KIC အဝဲန့ၣ်မ့ၢ်ဝဲဒၣ်ကွဲးလီၤဝဲဖဲမဟါတနံၤန့ၣ်လီၤ. ကဲ တၢ်ကစီၣ်အခိၣ်တီဖးလး တဲဝဲဒၣ်လၢတီနီၣ်မုၢ်ထီၣ် မၠၣ်ဝတံၤ ကလံၤထံးတကပၤန့ၣ် ဖဲမဟါလါ September 15 သီ ဂီၤခီအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ် ဒီးပယီၤသုးတဖၣ်အဘၢၣ်စၢၤ တၢ်ဒုးကဲထီၣ်ဝဲဖဲတၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA ဝဲၤလီၢ်ခိၣ်သ့ၣ် စိၤဆံမံၤ သဝီကပၤ လ့ဂီၤ သဝီပူၤအဃိ လီၢ်ကဝီၤကမျၢၢ်သံဘၣ်ဒိဘၣ်ထံးအိၣ်ဝဲအဂ့ၢ်န့ၣ် ပှၤဘၣ်မူဘၣ်ဒါဘၣ်ထွဲတဖၣ်စံးဝဲန့ၣ်လီၤ. အဝဲအံၤန့ၣ် တၢ်ကဲထီၣ်သးလၢ 15 သီအဆၢကတီၢ်ခါ တဲဝဲဒၣ်တၢ်ဒုးန့ၣ်ဒီး လဲၤကဲထီၣ်ဝဲဒၣ်တီတီဝဲဒၣ်ဖဲ DKBA ဝဲၤလီၢ်ခိၣ်သ့ၣ်အကပၤတလဲၤလဲၤလီၤ တဲဝဲဒၣ်ဒ်န့ၣ်, တၢ်လီၢ်တၢ်ကျဲခီန့ၣ်ဒီး ကိးဝဲဒၣ်လၢလ့ဂီၤ ဟီၣ်ကဝီၤအပူၤ တဲဝဲဒၣ်, အဝဲန့ၣ်မ့ၢ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်သ့ၣ်တဖၣ် ခးလီၤဝဲဒၣ်အသးဒီးပယီၤသုးန့ၣ်လီၤ. ကဲ တၢ်ဂ့ၢ်တၢ်ကျိၤန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဖဲမဟါလါ September 15 သီ ဂီၤခီ 11 နၣ်ရံၣ်ဘျဲၣ်အဆၢကတီၢ်န့ၣ် မုၢ်ဘူးကထူၣ်လံ, ပယီၤသုးလၢအနုာ်လီၤအိၣ်ဖဲ DKBA ဝဲၤလီၢ်ခိၣ်သ့ၣ် စိၤဆံမံၤ သဝီပူၤတဖၣ် ဖဲအဝဲသ့ၣ်လဲၤထီၣ်လၢလ့ဂီၤသဝီ ဘၣ်တၢ်ကိးဝဲဒၣ်လၢဃိၣ်လူၢ်အခါ ခီဖျိတၢ်ဘၣ်သဂၢၢ်ခးလိာ်သးဒီး KNLA သုးပာ်ဖှိၣ်အဃိ လ့ဂီၤလီၢ်ကဝီၤကမျၢၢ်သံဝဲတဂၤ ဒီး DKBA သုးဖိဘၣ်ဒိစ့ၢ်ကီးဝဲတဂၤ အဂ့ၢ်န့ၣ် DKBA သုးခိၣ်တဂၤစံးဝဲဒ်အံၤန့ၣ်လီၤ. တၢ်ဂ့ၢ်န့ၣ်ကဲထီၣ်သးဖဲ 15 သီ တၢ်ဆၢကတီၢ် မုၢ်တချုးထူၣ်ဒံးဘၣ် 11 နၣ်ရံၣ်အဆၢကတီၢ် တဲဝဲဒၣ်ပယီၤသုးလၢအအိၣ်ဝဲဒၣ်ဖဲစိၤဆံမံၤ ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်လၢအပူၤကွံာ်သ့ၣ်တဖၣ်အသိးန့ၣ် ပယီၤသုးသ့ၣ်တဖၣ်အံၤ အသုဝဲသ့ၣ်တဖၣ်န့ၣ် လဲၤထီၣ်ဝဲဒၣ်လၢဃိၣ်လူၢ် တနီၤကိးဝဲဒၣ်လၢလ့ဂီၤ တနီၤကိးလၢဃိၣ်လူၢ် ဖဲလဲၤထီၣ်ဝဲဒၣ်အဆၢကတီၢ်ခါန့ၣ် ဘၣ်ထံးလီၤဝဲဒၣ်အသးဒီးကညီတၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ် ဒီးနၤခးယၤခး နၤခးယၤခးဝံၤဘျီန့ၣ်ဒီး တဲဝဲဒၣ်ကျိချံန့ၣ်ဒီး လဲၤဘၣ်ဝဲဒၣ်လ့ဂီၤ ပှၤသဝီဖိတဂၤသံဝဲဒၣ် ဒီးဘၣ်ဒိဃုာ်စ့ၢ်ကီးဒီး DKBA အသုးဖိတဂၤ ပၣ်ဃုာ်ဝဲဒၣ် ဘၣ်ဒိတဂၤစ့ၢ်ကီးန့ၣ်လီၤ. ကဲ တၢ်ဂ့ၢ်တခါအံၤ ပကလဲၤကနၣ်ကွၢ် လၢ DKBA သုးခိၣ်တဂၤ အဝဲပာ်ဖျါထီၣ်ဝဲဒၣ် တဲဝဲဒ်အံၤ, DKBA သုးခိၣ်စံးဝဲလၢ ပယီၤသုးတဖၣ်အိၣ်ဖဲလ့ဂီၤ ဒီးကဘၣ်မ့ၢ်လၢအကလဲၤထီၣ်လၢတၢ်ဖီခိၣ်တကပၤမ့ၢ်နီၤ, လၢန့ၣ်တကပၤခီ လၢန့ၣ်တကပၤခီဒုး ဟဲခးလီၤဝဲဒၣ်ဒီး drone မ့ၢ်နီၤ, ပယီၤသုးတကပၤခီ က့ၤခးလီၤကဒါဒီး 120 မမ ခံခီခံကပၤခးလိာ်သးအဃိ ဘၣ်ဝဲဒၣ်လီၢ်ကဝီၤကမျၢၢ်တဂၤ ဒီးသံဝဲတဘျီဃီလီၤ. ဘၣ်ဒိဃုာ်စ့ၢ်ကီး DKBA သုးဖိတဂၤဒံး အဂ့ၢ်န့ၣ် စံးဘၣ် KIC ဖဲမဟါလါ September 15 သီအနံၤန့ၣ်လီၤ. အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢ DKBA သုးခိၣ်တဂၤ အဝဲတဲဖျါဝဲဒ်သိးဒီးတၢ်ကစီၣ်ဖဲ အကွဲးဖျါဝဲဒၣ်ဖဲမုၢ်ကၢၢ်န့ၣ်လီၤ. တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ်ဒီး အိၣ်ဝဲဒၣ်ဖဲလ့ဂီၤ ဒီးကဘၣ်မ့ၢ်လၢအလဲၤထီၣ်လၢတၢ်ဖီခိၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ်ဒီး အဝဲဒၣ်လၢ KNLA တကပၤဃီန့ၣ်ဒီး သူဝဲဒၣ်လၢ drone သုးပာ်ဖှိၣ်တကပၤန့ၣ် ခးလီၤဝဲဒၣ်ပယီၤသုးန့ၣ် အဃိသတးဒီးန့ၣ်ဒီး တဲဝဲဒၣ်နးခးယၤခးပယီၤဃီန့ၣ်ဒီး တပျံၤလီၤဝဲဒၣ်ဒီး 120 မမ ခးဝ့ၢ်ခးဝီၤလိာ်သးဝံၤဘျီန့ၣ်ဒီး တဲဝဲဒၣ်လဲၤဘၣ်သံဝဲဒၣ်ကမျၢၢ်တဂၤ ဒီး DKBA အသုးဖိဘၣ်ဒိတဂၤ အဝဲန့ၣ် DKBA သုးခိၣ်တဂၤန့ၣ် ပာ်ဖျါထီၣ်ဝဲဒၣ်ဒီး KIC ဖဲလါထီၣ် 15 သီအနံၤန့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်ဒုးကဲထီၣ်ဘျီဝဲအံၤ အပူၤ ခီဖျိပယီၤသုးတကပၤ ခးလီၤကဒါကျိဖးဒိၣ်အဃိ လ့ဂီၤ ဒီးသ့ၣ်ဘီဘိသဝီ ပှၤလီၢ်အိၣ်ကမှံ ဘၣ်ဒိစ့ၢ်ကီးဝဲတဂၤအဂ့ၢ်န့ၣ် သဝီပှၤဘၣ်မူဘၣ်ဒါတဖၣ်စံးဘၣ် KIC န့ၣ်လီၤ. အဝဲန့ၣ်ဒီးတဲဝဲဒၣ် ပှၤလီၢ်အိၣ်ကမှံတဂၤဘၣ်ဒိစ့ၢ်ကီး တဲဝဲဒၣ်ဒ်န့ၣ် လၢတၢ်ခးလီၤသးအဃိ မ့ၢ်မတၤကျိမတၤကျိလဲၣ်ဒုးပတဲတဘၣ်ဘၣ် လၢနးခးယၤခးဒုး နၢ်ပၢၢ်သ့လီၤတၢ်တခါန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ ခီဖျိပယီၤသုးနုာ်လီၤအိၣ်လၢ အိၣ်ဆီလီၤအသးလၢလ့ဂီၤသဝီပူၤအါအါဂီၢ်ဂီၢ်အဃိ လီၢ်ကဝီၤသဝီဖိတဖၣ်ဃ့ထီၣ်ဝဲလၢ သဝီဒီတဖျၢၣ်ညါ, ဒီးတၢ်လီၢ်ဖဲန့ၣ် အိၣ်တ့ၢ်က့ၤထဲပယီၤသုး ဒီး DKBA သုးတဖၣ်လီၤအဂ့ၢ်န့ၣ် KNLA သုးပာ်ဖှိၣ်တကပၤစံးဝဲန့ၣ်လီၤ. လီၢ်ကဝီၤဖဲန့ၣ်န့ၣ်ဒီး တဲဝဲဒၣ်ပှၤသဝီဖိဒုးတအိၣ်လၢၤဘၣ်, နၤစံၣ်ယၤစံၣ် နၤတၢၤယၤတၢၤ လၢာ်လံ, ဒီးလီၤတံၢ်လီၤတၢ်ဒုးပျီဒုးပှၤတဘၣ်သးအိၣ်ဘၣ်. ဒီးခီဖျိလၢတၢ်ဂ့ၢ်တခါအံၤအဃိန့ၣ်ဒီး ပထံၣ်ဘၣ်လၢပှၤကမျၢၢ်သ့ၣ်တဖၣ်န့ၣ် ဟဲဃ့ဃီၤဝဲဒၣ်လၢယိၤကီၢ်အိၣ်ဝဲဒၣ်စ့ၢ်ကီးနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, KNLA သုးပာ်ဖှိၣ်ပှၤဘၣ်မူဘၣ်ဒါတဂၤစံးဝဲ, လၢလ့ဂီၤန့ၣ် အိၣ်ထဲပယီၤသုးလီၤ. လီၢ်ကဝီၤကမျၢၢ်တအိၣ်လၢၤဘၣ်. မ့ၢ်ဘၣ်လၢန့ၣ်တကပၤဒုး ကဘၣ်မ့ၢ်ပှၤလၢအိၣ်ဒီးပယီၤသုးတဖၣ်လီၤ. ဘၣ်ခီန့ၣ် ပတသ့ၣ်ညါဘၣ်. ပယီၤသုးခးလီၤကျိဖးဒိၣ် လၢသ့ၣ်ဘီဘိသဝီပူၤတကပၤအဃိ သ့ၣ်ညါဘၣ်လၢလီၢ်ကဝီၤဖိဘၣ်ဒိမ့ၢ်နီၤ အဂ့ၢ်န့ၣ် စံးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါလၢ သုးပာ်ဖှိၣ်အခၢၣ်စးတဂၤ အဝဲဒၣ်ကတိၤပာ်ဖျါဝဲဒၣ်ဒ်သိးဒီး ယဖးပၠးဖဲမုၢ်ကၢၢ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, ပယီၤသုးလၢအနုာ်လီၤအိၣ်ဆီလီၤသးဖဲ DKBA ဝဲၤလီၢ်ခိၣ်သ့ၣ် စိၣ်စံမဲ သဝီပူၤအံၤတဖၣ်စ့ၢ်ကီး ခီဖျိအဝဲသ့ၣ်ခးလီၤစၢၤကျိဖးဒိၣ်အဃိ လီၢ်ကဝီၤကမျၢၢ်ပှၤလီၢ်အိၣ်ကမှံအဂၤ 300 ဘျဲၣ် လၢအအိၣ်စိၣ်စံမဲ သဝီသီခါဖၠါကရၢပူၤအံၤတဖၣ်စ့ၢ်ကီး ဘၣ်လဲၤဃ့ထီၣ်ဆူကီၢ်ကၠီၣ်တဲၣ်ပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်တခါအံၤဒုးမ့ၢ် မဟါတနံၤယလဲၤကွၢ်ကၠူၣ်ကစီဒီ ပှၤလၢအဟဲစံၣ်န့ၣ် အိၣ်ဝဲဒၣ် တၢ်လီၢ်ခံတီၤ တဝီဃီဒီးယတတဲသုဘၣ်. ယလဲၤကွၢ်ကၠူၣ် ယလဲၤကွဲလီၤသးဒီးသရၣ်မုၣ်လါစ့ဖီ ဆိကမိၣ်သးလၢပကလဲၤမၤစၢၤ ဘၣ်ဆၣ်သနာ်က့န့ၣ်ဒီး တၢ်ကီတၢ်ခဲအိၣ်ဒီးတခါ လၢပှၤလၢအအိၣ်ဖဲန့ၣ်သ့ၣ်တဖၣ် တဲဝဲဒၣ်မၤသးဒ်သိးဒီး တၢ်မၤစၢၤလၢကဘၣ်တၢ်လဲၤဟ့ၣ်န့ၣ် မၤသးဒ်သိးဒီး တၢ်တြီဝဲဒၣ်အဃိသတးန့ၣ် ဘၣ်တယာ်မ့ၢ်ဘၣ်မၤကယါလဲၣ်မးတဲတဘၣ်ဘၣ်. အဃိသတးန့ၣ်ဒီး တၢ်ပှၤဘၣ်ကီဘၣ်ခဲဒုးပလဲၤထံၣ်လံ, ပထံၣ်ဘၣ်လံ, ပကလဲၤမၤစၢၤန့ၣ် တၢ်တြီ, ခီဖျိလၢတၢ်တြီအဃိသတးန့ၣ် တၢ်ကွၢ်စးယဲနၤ တၢ်တခါအံၤဒီးမ့ၢ် ပတတဲညီ ယတယဲၢ်ထီၣ်အဝဲဒၣ် ပှၤမံၤပှၤသၣ်နီတဂၤဘၣ်. ဘၣ်ဆၣ်သနာ်က့ဒီး အဝဲသီၣ်သဲထီၣ်ဒ်န့ၣ်အဃိန့ၣ်ဒီး ဘၣ်ဒုးဘၣ်ပသးတမုာ်ဘၣ်. တၢ်လၢပှၤဟဲစံၣ်အိၣ်ကဒုဒီး ပလဲၤကွၢ်ကၠူၣ်ကပၢၤနီၣ်ဒိသ့ၣ်တဖၣ် ဃ့ထးဒ့ကလာ် မီၢ်တၢၤမီၢ်ခၣ် မဒုမတၤ မၤသးဒ်သိးဒီးပှၤတတ့အီၣ်တၢ်အီၣ်တၢ်အီ နီတမံၤနီတမံၤဒံးဘၣ်. အဃိသတးန့ၣ်ဒီး ကလဲၤမၤစၢၤန့ၣ် ခီဖျိလၢတၢ်တြီအဃိသတးန့ၣ် တၢ်ကွၢ်စးဒိၣ်မး. တၢ်လၢပှၤစံၣ်မှံဟးဖျိးသ့ၣ်တဖၣ်န့ၣ် ကဘၣ်အီၣ်ဘၣ်တၢ်အီၣ်တၢ်အီ ခီဖျိလၢပှၤတဒုးအီၣ်ဘၣ်န့ၣ် မ့ၢ်ဟဲသးဒ်လဲၣ်တဲတဘၣ်ဘၣ်. ပှၤတဟ့ၣ်လၢကလဲၤမၤစၢၤဘၣ်န့ၣ် မ့ၢ်ဟဲသးဒ်လဲၣ်တဲတဘၣ်ဘၣ်. မ့ၢ် ထံကီၢ်အကစၢ်ဆိကမိၣ်ဝဲဒၣ်လၢမ့ၢ်လဲၤဒုးအီၣ်ဒုးအီန့ၣ် ပှၤသ့ၣ်တဖၣ်ကအိၣ်ဖးယံၤဖးထီဃီဧါ ပတဲတဘၣ်ဘၣ်. ခီပညီမ့ၢ်အိၣ်ဖးယံၤဖးထီန့ၣ်ဒီး နီၢ်က့ၤတလဲၤတက့ၤလၢၤဘၣ် နီၢ်လဲၤတလဲၤလၢၤဘၣ်ဒ်န့ၣ်ဃီဧါ. အပူၤကွံာ်န့ၣ်ဒီး ပှၤဟဲစံၣ်ဃီတကၠိတလီၢ်ဒီး ပှၤနီၣ်က့ၤကဒါက့ၤအိၣ် အဃိသတးန့ၣ်ဒီး တယာ်ဝဲဒၣ် ယကစၢ်တၢ်ဆိကမိၣ်သးလီၤနီၤ. မ့ၢ်တယာ်ဝဲဒၣ်လၢတၢ်အီၣ်တၢ်အီမ့ၢ်လဲၤတုၤ တၢ်မၤစၢၤမ့ၢ်လဲၤတုၤန့ၣ်ဒီး ပှၤသ့ၣ်တဖၣ်န့ၣ် ကအိၣ်ဖးထီဘၣ်ဖုးဧါ ယဆိကမိၣ်ဒ်န့ၣ်. အဃိသတးဒီးတၢ်ကီထံးတၢ်တခါအံၤနီၤ ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ စးထီၣ်ဖဲအပူၤကွံာ်လါ September 1 အနံၤန့ၣ် 1 သီအနံၤန့ၣ် ပယီၤသုးနုာ်လီၤဟံးန့ၢ်အလီၢ်လၢ DKBA ဝဲၤလီၢ်ခိၣ်သ့ၣ် social media ဒီးလ့ဝီၤသဝီပူၤအဂၤ 300 ဃၣ်ဃၣ်န့ၣ်လီၤ. တၢ်တခါအံၤဒီးယတဲပၠးဂ့ၤဘၣ်ပှၤကွၢ်တၢ်ဖိလံ, ပှၤကွၢ်တၢ်ကစီၣ်ဖိလံ. အကတၢၢ်န့ၣ် တၢ်ကစီၣ်ကွဲးဝဲဒၣ် ကတီၢ်ခဲအံၤ မ့ၢ်စ့ၢ်ကီးတၢ်ဆၢကတီၢ်လၢတၢ်ဘၣ်ဘျုး democracy ကညီသုးမုၢ်ဒိၣ် DKBA သုးရိၣ်မဲခိၣ်ကျၢၢ် သုးခိၣ်ကျၢၢ်ဒိၣ်စိ စီၤစတံ တီခိၣ်ရိၣ်မဲ ခၢၣ်စးကရူၢ် လဲၤတုၤဝဲဒၣ်လၢ နေပြည်တော် လၢကတၢၢ်ပီၣ်တဲသကိးတၢ်မုာ်တၢ်ခုၣ် ဒီးသုးမီၤစိရိၤအခိၣ် မင်းအောင်လှိုင် အံၤန့ၣ်လီၤ. ပထံၣ်ဘၣ်လၢတၢ်ဂီၤစ့ၢ်ကီး လၢသုးခိၣ်စတံ အဝဲဒၣ်လဲၤထံၣ်လိာ်သး လဲၤတုၤလၢ နေပြည်တော် လံ, မ့ၢ်အဝဲကတဲသကိးမနုၤဂ့ၢ်မနုၤကျိၤလဲၣ်ခီဒီး ပတဲတဘၣ်ဘၣ်. အဝဲအံၤမ့ၢ်ဝဲဒၣ် တဂီၤညါအံၤ အတၢ်ကစီၣ်လၢ ဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. မ့ၢ်ဘၣ်ထွဲဘၣ်ဃးလိာ်သးဒီးတၢ်ဖံးစၢၤမၤစၢၤန့ၣ် ကဘၣ်တၢၣ်ပီၣ်တဲသကိးကဒီးတၢ်တဘျီဒီး မ့ၢ်ကဘၣ်ဟူထီၣ်ဖးလီၤက့ၤ ကကလဲၣ်. တအိၣ်မ့ၢ်ခ့မ့ၢ်တပ့ၤဘၣ် ဒီပုၢ်ဝဲၢ်သ့ၣ်, ယလဲၤတုၤလၢယကစၢ်မူမူနီၢ်နီၢ် တၢ်ဂီၤပှၤတအဲၣ်ဒိးဘၣ် ပတဒိဘၣ်, တဒိနီတဘ့ၣ်ဘၣ်, အိၣ်ဒီးတၢ်လဲၤထံၣ်လိာ်သးလဲၤသံကွၢ်သံဒိးတၢ်လီၢ် လဲၤဝဲနုာ် တၢ်လီၢ်ခံတီၤ တိခိၣ်တတီၤန့ၣ်ဒီး okay သုဝဲသ့ၣ်တဖၣ်ပာ်ဖျါထီၣ်တၢ်လိၣ်ဘၣ်ကန့ၣ်ကန့ၣ်ကန့ၣ် ခံတီၤတတီၤဃီန့ၣ် တသံကွၢ်သံဒိးဘၣ်တၢ်ဒံး ပှၤတဲကရီက့ၤဃီ ယိၤသုးဟဲတဲဝဲဒၣ် ဒီးယိၤသုးဟဲဒီး မၤကလီၤဒီးပှၤမၢက့ၤဒီးဘၣ်က့ၤကဒီးန့ၣ် ဟဲက့ၤဝဲဒၣ် တယာ်က့ၤတၢ်တဘၣ်ဘၣ် မ့ၢ်ကဘၣ်ကူၣ်ထီၣ်က့ၤကျဲဒ်လဲၣ်. Okay အဝဲန့ၣ်မ့ၢ်ဝဲဒၣ်တဂီၤညါအံၤတၢ်ကစီၣ် လၢဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. တၢ်ဘျုး.